ကဲ ကဲ ပှၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်အံၤတၢ်ကစီၣ်သ့ၣ်တဖၣ်ဘျီကဒီးနီၤ, ဒီပုၢ်ဝဲၢ်သ့ၣ်တဂီၤညါအံၤ တၢ်ကစီၣ်ခံခါတခါ, တၢ်ကစီၣ်တခါအံၤန့ၣ် ယဟံးန့ၢ်ဝဲဒၣ်လၢ ช่องเจ็ดสี အတၢ်ကစီၣ်နီၤ, အဝဲဒၣ် အကွဲးလီၤဝဲဒၣ်တၢ်ကစီၣ်ခိၣ်တီလၢယိၤကျိာ်ကကးအံၤ တဲဝဲဒၣ်လၢ ยาย 85 สิ้นลมนานกว่า 40 นาที ญาติเรียกกู้ภัยเตรียมส่งวัด กลับฟื้นขึ้นร้องไห้อุ้มเหมือนเด็กอยากกินขนม အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ လၢပှၤကညီကျိာ်န့ၣ် တဲဝဲဒၣ်လၢဖံသးပှၢ် 85 နံၣ်တဂၤ သံလံ တဲဝဲဒၣ်, သံန့ၣ်ယံာ်ဝဲဒၣ်အပနံၣ် 40 ဖဲန့ၣ်န့ၣ်ဒီး အဘူးအတံၢ်အဖိအလံၤသ့ၣ်တဖၣ်န့ၣ်ဒီး ကတဲာ်ကတီၤထီၣ်အီၤ ကလဲၤဆှၢအီၤလၢသီခါဖၠၣ်တဲဝဲ, ဘၣ်ဆၣ်သနာ်က့ တဲဝဲဒၣ်လၢတၢ်တပာ်သူၣ်ပာ်သးဘၣ်န့ၣ်ဒီး တၢ်ဖံ 85 နံၣ်တဂၤအံၤ ဂဲၤက့ၤထီၣ်ကဒါက့ၤ, အခီပညီမူထီၣ်ကဒါက့ၤတဲဝဲ, အမူထီၣ်ကဒါက့ၤတဘျီညါဒီး တလီၤဂာ်ဒံးလီၤလီၤလၢၤ တဲဝဲဒၣ် အတၢ်ကဲထီၣ်က့ၤလၢဖိသၣ် ဒ်သိးဒီးပှၤဖိသၣ်လီၤ အတၢ်ဃ့အီၣ်ကိၣ်တၢ်ဃ့အီၣ်နုၢ်တဲဝဲဒၣ် ကကးန့ၣ်မ့ၢ်ပှၤကၠီၤ, အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီန့ၣ်လီၤ. တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲတနံၤညါအံၤလီၤ ဖဲ 12 2025 ဖဲဂီၤခီ 8 နၣ်ရံၣ် 18 ပနံးဖဲအပူၤကွံာ်အံၤန့ၣ်လီၤ. တၢ်တခါတၢ်မၤသးသ့က့ၤနၤ ဒီပုၢ်ဒီဝဲၢ်သ့ၣ်, ပနၢ်ဟူဒီးပနၢ်ဟူကတီၢ်ကတီၢ်ဝဲ ယံာ်ယံာ်တဘျီ ယံာ်ယံာ်တဘျီ ပှၤလၢအသံဂဲၤက့ၤသံဂဲၤက့ၤကကန့ၣ်န့ၣ်, ဘၣ်ဆၣ်သနာ်က့န့ၣ်ဒုး ပထံၣ်ဘၣ်ဒုးလၢအါတၢ်တၢ်တက့ၢ်မး အသံဘျီဒုးဒီးတဟဲက့ၤလၢၤဘၣ်, အလဲၤဖးထီလိၤလီၤ ဒီးတနီၤနီၤန့ၣ်သံန့ၣ်ဒီး အဂဲၤတမူထီၣ်ကဒါက့ၤ တတဲာ်တတီၤ တသီခံသီဒီးသံကဒါက့ၤအိၣ်က့ၤ, မ့ၢ်အံၤတဂၤဒုးတဲတဘၣ်ဘၣ် မ့ၢ်ကမၤဝဲဒၣ်ဖးယံာ်ဧါ တဲတသ့ဘၣ်. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ်ဖံသးပှၢ် 85 နံၣ်တဂၤ, အအိၣ်ဝဲဒၣ်လၢကီၢ်ဆၣ်န့ၣ် ကိးဝဲဒၣ်လၢ นางรอง လၢကီၢ်ရ့ၣ်ခီန့ၣ် လၢ บุรีรัมย์ လၢယိၤကီၢ်အဝဲဒၣ် အလဲၤ ဘူးလိာ်သးဒီးလၢလါအကီၢ်တစဲးဖိ လၢန့ၣ်တကပၤ, ဒီးတၢ်ကစီၣ်န့ၣ်ဒီး တဲဝဲဒၣ်သံလံ ဖံသးပှၢ်အံၤန့ၣ် သံဝဲဒၣ်အမံးနံး 40, ဖဲန့ၣ်ဒီးအဖိအလံၤသ့ၣ်တဖၣ်အိၣ်လၢအခီၣ်ထံးန့ၣ်ဒီး အဝဲယိၤတဲဝဲဒၣ် ทำพิธีขอขมา မ့ၢ်နီၤ, မၤက့ၤဝဲဒၣ်အတၢ်ကလီးထီၣ်က့ၤဝဲဒၣ်ဖံသးပှၢ်တဂၤအံၤအကၠိၣ်ဝံၤဘျီန့ၣ်ဒီး ကတဲာ်ကတီၤထီၣ်ဝဲ, ကလဲၤဆှၢဝဲဒၣ်ဖံသးပှၢ်တဂၤန့ၣ်လၢသီခါဖၠၣ် တဲဝဲဒၣ်ဒ်န့ၣ်, ဘၣ်ဆၣ်သနာ်က့ဒီးန့ၣ်ဒီး တချုးလၢလဲၤဆှၢလၢဖၠၣ်ဒံးဘၣ်ခါဒီး ဖံသးပှၢ်ဂဲၤထၢၣ်ဆိ, ဂဲၤထၢၣ်ကဒါဆိဘျီန့ၣ်ဒီး တၢ်လီၤတိၢ်တၢ်လီၤဆီကဲထီၣ်လၢမၢပှၤကၠီၤအီၤ တဲဝဲဒၣ်, ဒ်သိးဒီးပှၤဖိသၣ် မၢပှၤနီၢ်ဒိၣ်ကၠီၤန့ၣ် အဃ့အီၣ်ကိၣ်တဲဝဲ, ဝံၤဘျီန့ၣ်ဒီး တၢ်ဂ့ၢ်တၢ်ကျိၤန့ၣ် မၤသးဒ်လဲၣ်န့ၣ် ပကလဲၤကွၢ်ကွၢ်, အတၢ်ကစီၣ်တဲဝဲဒၣ်ဖဲမဟါတနံၤ ဖဲလါထီၣ် 9 သီ 2025 န့ၣ်ဒီး ပှၤမၤတၢ်ကစီၣ်န့ၣ်ဒီး ဒိးန့ၢ်ဘၣ်ဝဲဒၣ် တၢ်ဂ့ၢ်တၢ်ကျိၤတခါအံၤလီၤ. လၢဖံသးပှၢ်သံဂဲၤက့ၤထီၣ်တဂၤအံၤန့ၣ် တုၤမ့ၢ်လၢတၢ်ဂ့ၢ်တၢ်ကျိၤဒ်န့ၣ်တခါဘျီသီၣ်ထီၣ်ဘျီဒီး ပှၤမၤတၢ်ကစီၣ်န့ၣ်ဒုးတမၤယံာ်မၤနီၢ်သးဘၣ်, ဘၣ်သးသ့ၣ်ညါဝဲဒၣ်တၢ်အိၣ်သးသ့ၣ်တဖၣ် မ့ၢ်အမ့ၢ်က့ဧါ, မ့ၢ်တၢ်မ့ၢ်တၢ်တီက့ဧါ, အကွဲးလီၤဝဲဒၣ်အသးလၢ cameraman ဖဲန့ၣ်ဒီး ပှၤမၤတၢ်ကစီၣ်ဖဲန့ၣ် လဲၤဝဲဒၣ်လၢပှၤဟံၣ်တဖျၢၣ် လၢတဲဝဲဒၣ် อำเภอนางรอง บุรีรัมย์ ထံၣ်ဝဲဒၣ်ဖံသးပှၢ်တဂၤန့ၣ် ကိးဝဲဒၣ်မံၤလၢ ယဲဖူအသးအိၣ်ဝဲ 85 နံၣ်, အိၣ်ဝဲဒၣ်လၢ အဝဲဒၣ်ဟံၣ်တၢၤတကထၢတဖျၢၣ်အပူၤ, ဖဲန့ၣ်န့ၣ်ဒီး အိၣ်ဝဲဒၣ်ဒီးအဖိအလံၤသ့ၣ်တဖၣ် တၢ်အံးထွဲကွၢ်ထွဲအီၤ, ဒီးပှၤလဲၤထံၣ်ဝဲဒၣ်န့ၣ်ဒုး တမ့ၢ်လၢဒ်သိးဒီးပှၤဆိးက့မံနီၤသံဂဲၤက့ၤတမ့ၢ်ဘၣ်, အတၢ်လ့ကဒ့တဲဝဲဒၣ်, ဘၣ်ဆၣ်သနာ်က့ဒီး အတၢ်လီၤဆီတခါ အတၢ်လဲၤလီၤဂာ်က့ၤလၢဖိသၣ်, မၢပှၤကၠီၤအီၤ အဖိလံၤဘၣ်ကၠီၤအီၤလၢဟုလၤပူၤတဲဝဲ, ဝံၤဘျီန့ၣ်ဒီး မၤက့ၣ်အနါဒ်သိးပှၤဖိသၣ်လီၤ တဲဝဲဃ့အီၣ်ကိၣ်, တၢ်ကွၢ်ကၢ်လၢကၠီတၢ်တခါအံၤ, တၢ်တခါန့ၣ် တၢ်မၤသးသ့ညီ ဝံၤဘျီန့ၣ်ဒီး တၢ်ကစီၣ်န့ၣ် အဝဲကွဲးကဒီးဝဲဒၣ်ကကးအံၤ, ပှၤမၤတၢ်ကစီၣ်န့ၣ်ဒီး သံကွၢ်သံဒိးဝဲဒၣ် တၢ်ဖံယဲဖူအတဂၤအံၤ အဖိအလံၤသ့န့ၣ်, တၢ်ဂ့ၢ်တၢ်ကျိၤန့ၣ် မ့ၢ်မၤက့ၣ်သးကၢ်လဲၣ်ဒ်န့ၣ်မး, ဝံၤဘျီန့ၣ်ဒီး အဖိအလံၤတဲပၠးဝဲတဲဝဲတၢ်ဂ့ၢ်န့ၣ် ကဲထီၣ်သးလၢ လါထီၣ် 5 သီလံတဲဝဲဒၣ်, ဖဲမုၢ်နၤခီ 9 နၣ်ရံၣ်န့ၣ်, ဖဲန့ၣ်တခါန့ၣ်ဒီး တၢ်ဖံတဂၤဒီး တဲဝဲဒၣ်တကသါလၢၤဘၣ်, ဖဲန့ၣ်ခါန့ၣ် တကသါလၢၤဘၣ်ဒုး တၢ်ပှၤသးပှၢ်ဒုး ပှၤဒွးလၢအသံကိးဂၤဒဲးလီၤမး, ပှၤကိးဒီးတဂဲၤထၢၣ်လၢၤဘၣ်တဲဝဲ, အဃိသတးဒီးန့ၣ်ဒီး မၤတဘၣ်လၢၤဘၣ်, ပှၤဒွးဝဲဒၣ်ဒီးအမုၢ်နံၤကထီၣ်ဘးမုၢ်နံၤတုၤလံဧါလၢ, ဖဲန့ၣ်န့ၣ်ဒီး ပှၤကိးဝဲဒၣ်ပှၤယိၤကိးဝဲကူၣ်ဖးအံၤမးနီၤ, ပှၤလၢ မၤစၢၤတၢ်ပှၤလၢအကတဲာ်ကတီၤထီၣ်ပှၤသံဒ်န့ၣ်သ့ၣ်တဖၣ်န့ၣ်ဒီး ဟဲဝဲဒၣ်န့ၣ်, ဟဲဝဲဒၣ်ဘျီန့ၣ်ဒီး ဒ်သိးဒီးကတဲာ်ကတီၤထီၣ်ဝဲဒၣ်တၢ်ဖံကလဲၤကၠီၤဝဲဒၣ်လၢသီခါဖၠါန့ၣ်လီၤ. ဘၣ်ဆၣ်သနာ်က့ဒီးန့ၣ်ဒီး တဲဝဲဒၣ် ဖဲပှၤကတဲာ်ကတီၤထီၣ်သးခါမနံၤ 40 တၢ်ဖံဂဲၤထၢၣ်သွါကလး, ဂဲၤထၢၣ်ကစၢ်ဂဲၤထၢၣ်ဆ့ၣ်နီၤလီၤတဲဝဲဒၣ်. ဖဲန့ၣ်န့ၣ်ဒီး ပှၤလၢအကတဲာ်ကတီၤထီၣ်ပှၤသံအမ့ၢ်အဖိမ့ၢ်အလံၤအဖုသံပျီဂီၤ တဘျုးဂၤညါတဲဝဲဒၣ် ကလၤဘူၣ်ကက့ၤဃီ, အဃိသတးဒီးန့ၣ်ဒီး တၢ်ကဲထီၣ်တၢ်ကမၢကမၣ်လၢပှၤသဝီဖိသ့ၣ်တဖၣ်အဂီၢ်ဒိၣ်မး တဲဝဲတၢ်ဒ်အံၤတထံၣ်ဘၣ်နီၢ်ခဲနီၢ်ခီဘၣ်. ဝံၤဘျီန့ၣ်ဒီးတၢ်ဖံတဂၤန့ၣ် အဂဲၤဆၢထၢၣ်လီၤ အတဲဒၣ်လ့ကဒ့ကဒီးက့ၤ တၢ်ကစီၣ်န့ၣ် တဲဝဲဒၣ်ကကါအံၤ, ပှၤသံကွၢ်ကဒါတၢ်ဖံတဂၤန့ၣ် မၤသးဒ်လဲၣ်, နက့ၤလၢန့ၣ်ပၤန့ၣ် မ့ၢ်နထံၣ်တၢ်မံၤမံၤဧါ ကကါန့ၣ်မး, တၢ်ဖံတဲဝဲဒၣ်ကကါအံၤ လၢယိၤန့ၣ်ကွဲးဝဲဒၣ် คุณยายก็บอกแค่ว่า ได้ไปเจอพระภิกษุสงฆ์รูปหนึ่ง တဲဝဲ, သးက့ၤလၢန့ၣ်တပၤန့ၣ် သးထံၣ်လိာ်သးဒီးဖုသီခါတဂၤ တဲဝဲ, သးတဲသကိးတၢ်ဒီးသီခါတဂၤန့ၣ်, ဝံၤဘျီန့ၣ်ဒီး တဲတၢ်ဂ့ၢ်ဒီးမ့ၢ်တဲမနုၤဂ့ၢ်မနုၤကျိၤလဲၣ် ယဆိကမိၣ်တၢ်တဃ့ထံကနါဘၣ်. မ့မ့ၢ်လၢယိၤတနီၤနီၤဒုးကတဲဝဲဒၣ်တၢ်ဃ့ထံကနါ, တဲဘၣ်ကွၢ်သးထံကနါထံၣ်မ့ၢ်ထိထံကပီၤယၤ ဘၣ်ယၤဖံသးပှၢ်န့ၣ် တတဲဘၣ်ဃးဒီးထံကနါအဂ့ၢ်ဘၣ်. တဲဝဲဒၣ် တဲဝဲသီခါတဂၤန့ၣ် အတၢ် မ့ၢ်တဲလီၤတၢ်တၢ်ကူၣ်တၢ်ဆဲးအ့ၣ်, သီခါတဂၤန့ၣ် အတၢ်ဟဲက့ၤဆှၢသးတဲဝဲဒၣ်, ဟဲက့ၤဆှၢသးဘျီန့ၣ်ဒီး လဲၤက့ၤဖဲလဲၣ် လဲၤက့ၤဖဲလဲၣ် သ့ၣ်ညါဘၣ်တဲဒၣ် လီၢ်ထီၣ်က့ၤဒၣ်က့ၤသးဒီး ဂဲၤဆၢထၢၣ်လၢဟံးနီၤဝဲဒၣ်န့ၣ် တဲဝဲဒ်န့ၣ်, ယိၤကွဲးဝဲဒၣ် เป็นเรื่องแปลกและน่าเหลือเชื่อ တဲဝဲဒၣ်, မ့ၢ်တၢ်ဂ့ၢ်တၢ်ကျိၤလၢဖးလီၤတိဖးလီၤဆီတခါညါ, လၢအဖိလံၤန့ၣ်ဒီး ဒွးဝဲဒၣ်သ့ၣ်ညါဝဲဒၣ်လၢဖံန့ၣ် အသံလံ ကိးဂၤဒဲးလီၤ တဲဝဲဒၣ် ဘၣ်ဆၣ်နာ်က့ဒီး အတၢ်သံတဘျီညါအံၤန့ၣ်ဒီး မၤဝ့ၢ်မၤဝီၤအတၢ်ဂဲၤက့ၤထီၣ်ကဒါက့ၤ တဲဝဲ, ဒီးဒ်သိးတၢ်ကစီၣ်ကွဲးဝဲဒၣ်န့ၣ်လီၤ အတၢ်ဂဲၤက့ၤထီၣ်တဘျီညါန့ၣ်ဒီး အတၢ်ဒ်သိးလၢညါလၢၤဘၣ်, အတၢ်ကဲထီၣ်က့ၤဒ်သိးလၢပှၤဖိသၣ် မၢပှၤကၠီအီၤ တဲဝဲ, ဃ့အီၣ်ကိၣ်ဒ်သိးလၢပှၤဖိသၣ် မၢပှၤအဲၣ်ဒိၣ်အီၤ တဲဝဲဒၣ်ကကါန့ၣ်န့ၣ်, အဃိသတးဒီးန့ၣ်ဒီး အဖိလံၤတနီၤန့ၣ်ဒီး နာ်ဝဲဒၣ်ကကါအံၤ တဲဝဲဒၣ် ဘၣ်လၢဘၣ်တၢ်ဖံန့ၣ်ဒုး အကအိၣ်ဒီးအတၢ်ဘူၣ် ကအိၣ်ဒီးအတၢ်တီၢ်မး တဲဝဲဒၣ် မ့ၢ်ပှၤလၢမၤဘူၣ်မၤတီၢ်တၢ်မုာ်မး တဲဝဲ, အဃိသတးဒီးန့ၣ် ဘၣ်ဒီးအဘူၣ်ကဂ့ၤအကၣ်ကဘၣ်သု တဲဝဲ ကကါန့ၣ်မး ခီပညီမုၢ်နံၤတထီၣ်ဘးဒံးဘၣ်, အဃိသတးဒီးန့ၣ်ဒီး တတုၤလၢတၢ်သံတတုၤလၢတၢ်ပှၢ်ဒံးဘၣ် တဲဝဲဒၣ် ဟဲက့ၤဂဲၤက့ၤထီၣ်ကဒါက့ၤ တမံၤဂ့ၤတလၢ်ဂ့ၤဒီး တဲဝဲဒၣ်လၢမ့ၢ်တၢ်ဂ့ၤမ့ၢ်တၢ်ဝါ လၢဖိသ့ၣ်တဖၣ်အဂီၢ် လံၤသ့ၣ်တဖၣ်အဂီၢ်န့ၣ်လီၤ. ဝံၤဘျီန့ၣ်ဒီး တၢ်ဖံတဲဝဲဒၣ်သးဘၣ်သးမၤဘူၣ်တၢ် တဲဝဲဒၣ်ဒ်န့ၣ်, ဒီးလၢအကတၢၢ်ဘျီန့ၣ်ဒီး တၢ်ကစီၣ်န့ၣ်ကွဲးဝဲဒၣ်တဲဝဲဒၣ် ခီဖျိလၢတၢ်ဖံတဂၤအံၤ တၢ်ဘၣ်သးမၤဘူၣ်တၢ်န့ၣ်ဒီး တဲဝဲဒၣ် ลูกหลานจึงได้นิมนต์พระมาสวดและรับบิณฑบาตที่บ้านตามความประสงค์ของคุณยาย တဲဝဲဒၣ်ဒ်သိးဒီးတၢ်ဖံတဂၤ အတၢ်မုၢ်လၢ်အတၢ်တိာ်ပာ်လၢအဲၣ်ဒိးမၤဘူၣ်အဲၣ်ဒိးမၤဘါတၢ်န့ၣ်ဒီး ပှၤကရီကိးန့ၢ်အီၤသီဘူၣ်သီခါဃီလံ, ဟဲဟဲဟဲ တဲဝဲဒၣ်, သီဘူၣ်သီခါကရီဟဲထုကဖၣ်ဟဲသးကမီၤန့ၢ်အီၤတၢ်, မၤဂ့ၤမၤဝါထီၣ်န့ၢ်က့ၤအတၢ်ဒ်သိးဒီးတၢ်ဖံတဂၤအံၤ အတၢ်မုၢ်လၢ်တိာ်ပာ်အသိးန့ၣ်လီၤ. တဲဝဲဒၣ်ကကန့ၣ်, တၢ်ကစီၣ်န့ၣ်ဒီးကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဝဲအံၤန့ၣ်ဒီး ပမ့ၢ်ဒွးလၢမ့ၢ်ပှၤလၢအတၢ်ဘူၣ်ဂ့ၤဒီးအဂ့ၤလီၤ. ဘၣ်မတၤဒ်လဲၣ် ပတထံၣ်ဘၣ်ကကြီဘၣ် ဒ်သိးလၢယတဲန့ၣ် အါတက့ၢ်လၢပှၤမ့ၢ်လွဲၤဘျီန့ၣ် ပှၤတဟဲက့ၤလၢၤဘၣ်, ပှၤတဂၤမ့ၢ်တၢ်မုာ်အတမုာ်အတဲတသ့ဘၣ် လဲၤတဟဲက့ၤနီတဂၤလၢၤဘၣ်. ဆိကမိၣ်လၢတၢ်ကမုာ်လီၤ, မ့ၢ်တမုာ်ဘၣ်ဒ်ကဟဲက့ၤကဒါ ဆိကမိၣ်ကန့ၣ်မး. အဃိသတးဒီးန့ၣ်ဒီး ကမ့ၢ်တၢ်ဘူၣ်တၢ်ကၣ်ဂ့ၤလၢအဂီၢ်က့လီၤ. အဃိသတးဒီးမ့ၢ်တၢ်သးခုလီၤ. အဝဲမ့ၢ်ဝဲဒၣ်တၢ်ကစီၣ်တခါ လၢယထံၣ်လၢအမ့ၢ်ဝဲဒၣ်တၢ်ကစီၣ်လၢ အလီၤတိၢ်လီၤဆီလီၤလိၣ်လီၤလးန့ၣ်ဒီး ယဟံးန့ၢ် ဟဲတဲပၠးဂုာ်က့ၤတံၤသကိးပှၤလၢကွၢ်ယတၢ်ကစီၣ်သ့ၣ်တဖၣ်န့ၣ်လီၤ. ပဆၢမုၢ်လၢ်လၢပှၤလၢကွၢ်ယတၢ်ကစီၣ်သ့ၣ်တဖၣ်ဒီး ကဘူၣ်ဂ့ၤကၣ်ဘၣ်ဒ်သိးဒီးတၢ်ဖံတဂၤအံၤ သံဝံၤဘျီန့ၣ်ဒီး ကတၢၢ်ထီၣ် သံဝံၤဒီးကတၢၢ်ထီၣ်မၤနီၣ်ကဲသၢဘျီန့ၣ်ဘၣ်လၢ ယဆိကမိၣ်သးနီၤ. ပာ်ဖျါဒုးသ့ၣ်ညါညီတံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.